တၢ်ဘျုးလီၤ ပှၤဒိကနၣ်တၢ်ဖိကိးဂၤနီၤ. တဘျီအံၤဒီး ဖုတဲတၢ်လၢပျၢၤန့ၣ်ဒီး မၤသးဒ် ဖုကွၢ်က့ၤဒီး တၢ်ဂ့ၤဟ့ၣ်ဂံၢ်ဟ့ၣ်ဘါဖုဒုး စှၤလီၤဖးဒိၣ်လံနီၤ. နာ်က့ဒီးမ့ၢ်အဂ့ၢ်ဒ်လဲၣ်ဒီး တဘၣ်တၢ်နီတမံၤဘၣ်. တၢ်လၢပျၢၤဃီန့ၣ်ဒီး ပညီတဲအါဂၤလီၤနီၤ. ဒီးတဲဝဲကမုာ်အါမံၤလီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒီးဖုတဲဘၣ်တ့ၢ်လံဘီဒီး ဖုကတဲလီၤနီၤ. ဖုကတဲတကွၢ် တၢ်လၢပျၢၤဖုၣ်ကိာ်ဖိတစဲးဖိတစဲးဖိလီၤနီၤ. အဃိန့ၣ်ဒီး ဒိးသန့ၤအသးလၢပှၤဒိကနၣ်တၢ်ဖိလီၤနီၤ. ကနၣ်မ့ၢ်မုာ်ဒ်ဒီး မ့ၢ်ဟ့ၣ်ဂံၢ်ဟ့ၣ်ဘါဖုဒီး ဆူညါဆူညါဒီး ဖုကမၤဒ်နီၤ, ဖုကမၤဂ့ၤထီၣ်နီၤ. ဖုကကွၢ်က့ၤ တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်တအိၣ်လၢၤဘၣ်ဒ်ဒီး ဖုမ့ၢ်ပာ်တ့ၢ်ဒီး ဖုပာ်တ့ၢ်ညီကးက့ၤလီၤနီၤ. ဒီးတဘၣ်တၢ်နီတမံၤဘၣ်မး. တမ့ၢ်လၢဖုကအဲၣ်ဒိးလၢဖုမံၤဒိၣ်သးဒိၣ်ဘၣ်နီၤ. ဖုတဲလၢဖုတကိးလီၤလၢဖုသးလၢဖုဘၣ်ဒီးတၢ်ဖု တၢ်ဂီၤ တၢ်တဲခိၣ်တီဃီတၢ်အိၣ်လၢဖုလီၤနီၤ. ဒီးဖုဂ့ၤ ကဘုးခံဂ့ၤ ဖးကဘုးဂ့ၤဂ့ၤလီၤ. ဖုကတဲတကွၢ်နီၤ. တၢ်တဲဝဲဒၣ်လၢပျၢၤတဘျီနီၤ, ပှၤဖိၣ်ဃဲအိၣ်ဝဲတဂၤ, အမိၢ်အပၢ်သံသဒၣ်ကွံာ်အီၤလၢအနီၢ်ဆံးလံၤလံၤလီၤ. ဘျီဒုန့ၣ် အဝဲဖံန့ၣ်တၢ်ကွၢ်လုၢ်ဒိၣ်ထီၣ်က့ၤအီၤလၢတၢ်ဖှီၣ်တၢ်ယာ်ပူၤနီၤ. ဒီးဖံန့ၣ်ဘျီဒုကကဲဝဲဖံမုၣ်မဲလီၤ. အတၢ်ကွၢ်ဒိၣ်ထီၣ်လၢတၢ်ဖှီၣ်တၢ်ယာ်တၢ်ကီတၢ်ခဲလီၤ. တၢ်လၢပှၤဖိၣ်ဃဲလၢပျၢၤန့ၣ် အါတက့ၢ်လၢအဝဲအတၢ်အိၣ်မူန့ၣ်ဒီး နးဒိၣ်မးလီၤနီၤ. အါတက့ၢ်လၢဖံကွၢ်ကဲက့ၤအီၤ လၢတၢ်ဖှီၣ်တၢ်ယာ်ပူၤလီၤ. ဒီးမုၢ်တနံၤတုၤလၢအဝဲဒၣ်န့ၣ်ဒီး အနီၢ်တချုးလၢဒိၣ်ထီၣ်ဒံးဂၤဘၣ်နီၤ, တသ့ဖံးသ့မၤ တသ့လဲၤသ့က့ၤဒံး နီတပူၤဘၣ်. ဘျီဒုလၢ တၢ်တပာ်သူၣ်ပာ်သးအပူၤန့ၣ်ဒီး အဝဲအဖံန့ၣ်ဒီးသံဟုၣ်ဒၣ်ဂၤအီၤ. အဖံန့ၣ်ဒီးသံဟုၣ်ဒၣ်ဂၤဘျီဒီး အဝဲကူၣ်ဝဲတဘၣ်မၤတဘၣ်လၢနီၤ, လၢဒူခိၣ်သဝီပူၤန့ၣ်ဒီး ပှၤလၢကအဲၣ်အီၤ ကဟုအီၤကယာ်အီၤန့ၣ်ဒီး တအိၣ်ဘၣ်နီၤ. အဃိန့ၣ်ဒီးအဝဲမၤတဘၣ်ဘၣ်. အန့ၣ်ဘျီဒု အဝဲတအီၣ်ဘၣ်အီဘၣ်လၢသးဝံၤလီၤဒိလီၤနီၤ. အန့ၣ်ဘျီဒု အဝဲ ခးလီၤခီၣ်ဘျီဒု ဟး ဟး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 ဘျီဒု လဲၤတုၤလၢ တဲဝဲတၢ်လီၢ်တတီၤ ကမ့ၢ်ဝဲဒၣ်လၢ စီၤပၤအဝ့ၢ်တဝ့ၢ်န့ၣ်အဃၢၤနီၤ. ဘျီဒု စီၤပၤတဝ့ၢ်န့ၣ် အဖိမုၣ်န့ၣ် တဲဝဲဒၣ်အိၣ်နွံဂၤနီၤ. အိၣ်နွံဂၤဘျီဒုဒီး အဝဲလဲၤဝဲဒၣ်န့ၣ် အတၢ်ကဘၣ်လၢ အစီၤပၤဖိမုၣ်နွံဂၤန့ၣ် လဲၤဘၣ်လၢကျဲဧါ, မ့တမ့ၢ်ဟီလဲၤဖံးလဲၤမၤဆိကမိၣ်စီၤပၤဒုဒီး တဖဲအီၣ်ခုမၤဝဲ အကဘၣ်မ့ၢ်လၢလဲၤလုၢ်ထံလုၢ်နိ လဲၤဒဲးအီထံဒဲးအီတၢ်တပူၤပူၤဃာ်, ပကတဲတ့ၢ်မးလၢတဲဝဲလၢ စီၤပၤဖိမုၣ်နွံဂၤန့ၣ်လဲၤဘၣ်ကျဲနီၤ. ဒီးလၢအဝဲလဲၤဘၣ်ကျဲပူၤန့ၣ် တဲသ့ၣ်ဖိဖးဒိၣ်တဖိအတၢ်ကးတဲာ်တီၤ ဘျီဒုဒီးတၢ်အဖီလာ်န့ၣ်ဟိနီၤ, အဖီလာ်န့ၣ်ဟိတြီမံလီၤပှၤဖိသၣ်တဂၤကးကးနးနး လၢကမ့ၢ်ဒၣ်ဝဲပှၤဖိသၣ်ကမ့ၢ်အဖဲအိၣ် 7 နံၣ် 8 နံၣ် အနံၣ် 10 အါကတၢၢ်လီၤသ့နီၤ. အန့ၣ်ဘျီဒု လီၤဘဲလီၤယွၤဘျီဒုဒီး ဟးတကဲလၢၤဘျီဒု လဲၤမံလၢသ့ၣ်ဖိအဖီလာ်န့ၣ် ဘျီဒုတၢ်တဲဝဲဒၣ် စီၤပၤဖိမုၣ်နွံဂၤန့ၣ် ဟဲလီၤဘျီဒုပိာ်လီၤခံန့ၣ်, တၢ်လၢစီၤပၤဖိမုၣ်နွံဂၤကန့ၣ် အဝဲအါတက့ၢ်အဝ့ၢ်တဂၤန့ၣ် ဟးလၢညါလီၤ. ဘျီန့ၣ်ကဲဝဲပိာ်လိာ်ထီၣ်လိာ်အခံန့ၣ် ပှၤတၢတဂၤ ခံတဂၤ သၢတဂၤ လွံၢ်ဂၤ ယဲၢ်ဂၤ ဃုဂၤ နွံဂၤနီၤ. နွံဂၤဒုဒီးကမ့ၢ်ဝဲဒၣ် မ့ၢ်ဝဲဒၣ်လၢအတဒါတဂၤလီၤ. အန့ၣ်ဘျီဒု တဲဝဲဒၣ် အတၢ်ဟဲ အတၢ်ဟဲ ဟဲ စီၤပၤဖိမုၣ်နွံဂၤန့ၣ် ဟဲဟဲဟဲဘျီဒု တုၤလၢသ့ၣ်ဖိတဖုန့ၣ် တၢ်သ့ၣ်ဖိတဖုန့ၣ် အဝဲနဘၣ်ခးပတၢ်အီၤမး, နဘၣ်ခးပတၢ်အီၤလီၤ. ဘျီဒုအဝဲလဲၤလၢအဝ့ၢ်မုၢ်လၢအဝ့ၢ်ကိးကတၢၢ်တဂၤန့ၣ် လဲၤဒီးထံၣ်ဝဲဖိၣ်ဃဲန့ၣ် ထံၣ်ဝဲဖိၣ်ဃဲပှၤမံလီၤလၢသ့ၣ်ဖိလာ်တဂၤ ဖိၣ်ဃဲအမုၢ်အဟီဒုအဝဲ သ့ၣ်ညါဝဲဘၣ် ဒွးလီၤလၢပှၤမံလၢသ့ၣ်ဖိဖီလာ်ကျဲမုၢ်ပူၤဒုဒီး မ့ၢ်ဒၣ်ဝဲပှၤ ဖှီၣ်ဖိယာ်ဖိ ပှၤဖိၣ်ဃဲဆၢခိၣ် ပှၤ နးသံကျံၤသံလီၤနီၤ. အဃိန့ၣ်ဒီး အဝဲတပာ်လုၢ်ပာ်ပှ့ၤဝဲ တအဲၣ်ဒိးကနူၤကနၣ်ဝဲဘၣ်. ဘျီဒီးအဝဲခးပတာ်သ့ၣ်ဖိန့ၣ်ဒီး ခးပတာ်ဝဲဒီးဖိၣ်ဃဲန့ၣ်, ဖိၣ်ဃဲဖိတဂၤန့ၣ် ခးပတာ်ဝဲန့ၣ် အခီပညီခးပတာ်ဝဲကိးဂၤဒဲးလီၤ. အဃုဂၤန့ၣ်, အဃုဂၤန့ၣ် ခးပတာ်ဝဲကိးဂၤဒဲးလီၤ. ဘၣ်ဒီးလၢအတဒါတဂၤန့ၣ် တဲဝဲဒၣ်လဲၤလၢလီၢ်ခံဒီးန့ၣ် ကစၢ်ယွၤဝဲၢ်တက့ၢ် ဖဲလူလီၤခံ ချုးတချုးန့ၣ် ဖဲကွၢ်ကၠိလိာ်သးကဖျါ ဘျီဒီးအဝဲလဲၤဘျီဒီးကွၢ်ဟ့ၣ်လၢသ့ၣ်ဖိဖီလာ်န့ၣ် ပှၤအိၣ်တဂၤ, ပှၤအိၣ်တဂၤဒီး အဝဲဒွးကဘၣ်မဲာ်, တၢ်ဝဲဒုးကဘၣ်မဲာ်ပှၤလၢလီၤနးလီၤကလ့ၢ်လီၤဒ့လီၤတီၤ, ဘၣ်သ့ၣ်သ့ၣ်ကမ့ၢ်ပှၤဖိၣ်ဃဲဆၢခိၣ်မိၢ်တအိၣ် ပၢ်တအိၣ် ဖံတအိၣ် ဖုတအိၣ် ဆွေတအိၣ် မျိုးတအိၣ်ဒီး ဟးဒ်ဒီး ကလွံၢ်သံလီၤဒိလီၤ. ဘျီဒီးအဝဲ ကိးကၠိဘၣ်လၢအဝဲၢ်ကျါန့ၣ် တဲဝဲဒၣ်, နီၢ်သုဧၢ တဲဝဲ, လၢသ့ၣ်ဖိဖီလာ်န့ၣ် ပှၤအိၣ်တဂၤနီၤ တဲဝဲ, ပှၤအိၣ်တဂၤအံၤန့ၣ် ပလဲၤကပာ်အီၤ ဘၣ်ကသ့ဧါနီၤ. ပလဲၤကပာ်ဘၣ်ကသ့ဧါနီၤ တၢ်ကိးက့ၤအဝဲၢ်သ့ၣ်တဖၣ်န့ၣ် တဲဝဲဒၣ်. ဘျီဒီး အဝဲၢ်ကျါဒီးတၢ်တကနၣ်ဃုာ်အီၤဘၣ်, တၢ်တဲလီၤလၢ တၢ်ပှၤဖိၣ်ဃဲဆၢခိၣ်ဖိသံယာ်ဂီၤလီၤ. ပှၤဒ်န့ၣ်သ့ၣ်တဖၣ်န့ၣ် နမ့ၢ်ကဟုကယာ် နမ့ၢ်အီၤကွံအီၤခဲကိာ်န့ၣ် နကဘၣ်တၢ်ဒုးယွဲၣ်ကံအၢလီၤနီၤ, တၢ် ပကထူးပှဲၤထူးဖှံဃုာ်ဒီးနၤဟီ, ဘျီဒီးအဝဲၢ်ဃုအီၤန့ၣ်လဲၤ, လဲၤဘျီဒီးအဝဲဒ်န့ၣ်ဘျီဒီးဆိကမိၣ်ထီၣ်ဝဲ တၢ်အံၤဒုး ပှၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်တဘၢဘၢဒီး ပလဲၤကပာ်အီၤတသ့ဘၣ်. န့ၣ်ဘျီဒီးအဝဲကိးဝဲဒၣ်, ကိးဝဲဘျီဒီး ဖဲန့ၣ်ဘျီဒီး အဝဲ တၢ်အီၣ်တၢ်အီလၢတၢ်အိၣ်ဒီးလၢအဝံအီၣ်ဝဲလၢထၢၣ်ပူၤ ခိၣ်မိၣ်ပူၤန့ၣ် ဟ့ၣ်လီၤအီၣ်ဝဲ, ဟ့ၣ်လီၤအီၣ်ဝဲဘျီဒီး အဝဲဃုဂၤန့ၣ်လဲၤတၢ်ဆူညါလီၤ. အဝဲဒီးန့ၣ်ဘျီဒီး ဟ့ၣ်အီၣ်ဟ့ၣ်အီဝဲတၢ်ဘၣ်တၢ်သးဆိၣ်သးမၤထီၣ်ဝဲဘျီဒီး ဟဲက့ၤတၢ်န့ၣ်ဂၤန့ၣ် ဟဲက့ၤကွဲက့ၤဝဲ ဟဲက့ၤကွဲကဒါက့ၤဝဲဆူ အဟံၣ်, ဟဲက့ၤကွဲကဒါက့ၤဝဲဆူအဟံၣ်ဘျီဒီး ဟဲက့ၤတုၤ ဘျီဒီး တဲလၢအမိၢ်ဒီးအပၢ်န့ၣ် တဲဝဲမိၢ်ဒီးပၢ်ဧၢ တဲဝဲ, သးလဲၤတၢ်တခီအံၤဒီး သးနီၢ်ဃုဂၤဒီး အဝဲအတၢ်လဲၤခီပတာ်ကွံာ်ဝဲဖိၣ်ဃဲတဂၤအံၤ အတၢ်မံလၢသ့ၣ်ဖိလာ် တၢ်အိၣ်လၢသ့ၣ်ဖိလာ်မး ဒီးဘျီဒီး အကးဝဲန့ၣ် ခီပညီတၢ်ကတဲပၠးန့ၢ်အီၤလၢသးဖိၣ်ဃဲဆၢခိၣ် မိၢ်တအိၣ်ပၢ်တအိၣ် ဖံတအိၣ်ဖုတအိၣ်ပုၢ်တအိၣ်ဝဲၢ်တအိၣ်ဘၣ်လီၤ. အန့ၣ်ဘျီဒီး တဲဝဲဒီး တၢ်လၢပှၤ နးနးကျံၤကျံၤဒ်န့ၣ်ဒီး ပလဲၤကပာ်တသ့ဘၣ်နီၤ, ဒီးပဆိကမိၣ်လၢ ယဆိကမိၣ်လၢယကဟဲက့ၤကွဲအီၤဒီးနီၤ, အနီၢ်ခဲအံၤခါဒီး ပကွၢ်အီၤ အနီၢ်မ့ၢ်ဒိၣ်ထီၣ်ဘျီဒုဒီး ပကွၢ်လၢနမၢအီၤသ့အလီၢ်န့ၣ်ဒီး ယဆိကမိၣ်ကမၤဝဲလီၤ. အန့ၣ်ဘျီဒုတၢ်တဲဝဲဒၣ်, အန့ၣ်ဘျီဒီးအမိၢ်ဒီးအပၢ်န့ၣ် တၢ်အၢၣ်လီၤန့ၣ် တၢ်တဲအီၤဂ့ၤလီၤနီၤ တဘၣ်နီတမံၤဘၣ်. အန့ၣ်ဘျီဒုတၢ်ဝဲမၢဝဲ ပှၤဒုးလုၢ်အထံဒုးလုၢ်အနိ အ့ၣ်ဒုးကူဒုးကၤက့ၤဝဲနီၤ, ဒုးကူဒုးကၤက့ၤဝဲ ကၢ်ကၢ်နးနးဘျီဒုဒီးန့ၣ်ဘျီဒု ဆှၢဝဲလၢကၠိန့ၣ်, ဆှၢဝဲလၢကၠိဒီး ပိာ်မုၣ်ဒီးအိၣ်လၢပိာ်မုၣ်လီၢ် ပိာ်ခွါဒီးအိၣ်လၢပိာ်ခွါလီၢ် လၢပိာ်ခွါတၢ်ကွၢ်ဆၢလီၤ. အန့ၣ်ဘျီဒုတဲဝဲတၢ် မၢက့ၤဝဲတၢ်ထီၣ်ကၠိထီၣ်ကီၢ်န့ၣ်, ဒီးဖိၣ်ဃဲတဂၤဒုဒီးမၤလိတၢ်တဲဝဲအခိၣ်နူာ်ဖျဲးမးနီၤ, အခိၣ်နူာ်ဖျဲး ဘျီဒုဒီးဒိၣ်ထီၣ်ဘျီဒုဒီး အဝဲ စီၤပၤန့ၣ်ဒီး မၢအီၤသၢအီၤဘၣ်က့ၤဝဲဒၣ်ခီ, တၢ်လၢဖိၣ်ဃဲန့ၣ် အဝဲဖျဲး တဲဝဲဖိၣ်ဃဲတဂၤန့ၣ် ဖံးလိမၤလိတၢ်န့ၣ်ဖျဲးဒိၣ်မး တုၤလၢအနီၢ်ဒိၣ်ထီၣ် ဒိၣ်တုာ်ခိၣ်ပှဲၤဘျီန့ၣ် မ့ၢ်ပှၤလၢဖျဲးလီၤ. အဃိန့ၣ်ဒီး စီၤပၤအါကိးအါထါဘၣ်လၢ အဝ့ၢ်ပူၤအနီၢ်ဖိန့ၣ်လီၤ. န့ၣ်ဘျီဒု တၢ်တဲဝဲဒၣ်တုၤလၢ အနီၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီဒီး အခီပညီဒီး စီၤပၤန့ၣ်ဒီး အဝဲဖျီဃုာ်က့ၤဝဲဒၣ်ဖိမုၣ်တဒါလီၤနီၤ. ဖျီဃုာ်က့ၤဝဲဒၣ်ဖိမုၣ်တဒါဘျီဒုဒီး အပၢ် ဟ့ၣ်သါအီၤလၢခူလၢဝ့ၢ်လၢကဘၣ်ပၢအီၤက့ၤဝဲန့ၣ်, လၢအဝဲမၤတၢ်န့ၣ် လဲၤထီၣ်လဲၤထီအီၣ်ဘၣ်အီဘၣ်ဂ့ၤဒိၣ်မး. အဃိန့ၣ်ဒီးဘျီဒုလၢအမ့ၢ်အဝဲၢ်နွံဂၤဒ်န့ၣ် အဝဲအဖိအဝၤသ့ၣ်တဖၣ်န့ၣ်ဒီး တၢ်တဲဝဲဒၣ်လၢ မၤမၤအီၣ်အီၣ်ကီလီၤ, လၢတနံၤဂီၢ်တသီဂီၢ်လီၤ. ခီဖျိလၢကွၢ်ဆံးကွၢ်တလီၤပုၢ်တဂၤန့ၣ် တၢ်ဟဲက့ၤကွဲဖိၣ်ဃဲကွၢ်က့ၤဖိၣ်ဃဲဒီး တအဲၣ်ဝဲဒီးထူးပှဲၤထူးဖှံဒုးယွဲၣ်ကံအၢလီၤဝဲမၤနၢၤလီၤဝဲအပုၢ်န့ၣ်, အဘျီဒုလၢမုၢ်နံၤခံကတၢၢ်ဘျီဒု အဝဲ ဖိၣ်ဃဲန့ၣ်ဒီးအဝဲ ဖိၣ်ဃဲဖိတဂၤန့ၣ် အဝဲပၢဘၣ်က့ၤစီၤပၤ အဝံၤလီၤ. အဝဲကဲထီၣ်က့ၤ စီၤပၤမၤတဒါဒီး ပၢဘၣ်က့ၤစီၤပၤဝံၤလီၤ. အဃိန့ၣ်ဒီး ဖိၣ်ဃဲ အဝဲန့ၣ်ဒီးအိၣ်ဒီး ကဲဘၣ်က့ၤစီၤပၤမၤဘျီဒီး အတၢ်အိၣ်မူန့ၣ်ဒီး လဲၤထီၣ်လဲၤထီဒီးအိၣ်မုာ်အိၣ်ခုၣ် အီၣ်ဘၣ်အီဘၣ် လၢလၢပှဲၤပှဲၤလီၤနီၤ. အန့ၣ်ဘျီန့ၣ်တဲဝဲဒၣ်နီၤ အဝဲ အတၢ်စံၣ်စိၤတဲစိၤန့ၣ်အိၣ်လီၤတဲာ်က့ၤလၢတၢ်တဲ တကးဘၣ်လၢ အဝဲပှၤထုးထီၣ်က့ၤဝဲလၢ တၢ်သးဝံၣ်ဖိန့ၣ်အိၣ်ဝဲတယုၢ်နီၤ ဒီး ကဘုးခံကသးဝံၣ်ပၠးသုလီၤနီၤ. မုာ်တမုာ်ဒုဒီး တသ့ၣ်ညါဘၣ်နီၤ ဒိးသန့ၤအသးလၢပှၤဒိကနၣ်တၢ်ဖိလီၤ. လၢကဘုးခံဒုဒီးသးပှၢ်နီၤ ဒ့တၢ်ဒီးတဘၣ်ဘၣ် သးဝံၣ်တၢ်ဒီးကလုာ်တမုာ်ဘၣ် ဒီးလၢ ဖိၣ်ဃဲ ဒီးစီၤပၤဖိမုၣ်တဒါခံဂၤတၢ်သူၣ်ဝံၣ်သးဆဲးအံၤန့ၣ်ဒီး တၢ်သးဝံၣ်တယိာ်ဒုဒီး ကဘုးခံအတၢ်လီၤတူာ်လီၤကာ် ကအိၣ်ဝဲအါမးလီၤနီၤ. အဃိန့ၣ်ဒီးပှၤဒိကနၣ်တၢ်ဖိကိးဂၤနီၤ ကကွၢ်ကပၤန့ၣ်ကီ ကဘုးခံအတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ်လၢတၢ်သးဝံၣ်တယိာ်အံၤ အဖီခိၣ်လီၤနီၤ. ပှၤအိၣ်ဝဲလၢပျၢၤတဂၤ အမံၤမ့ၢ်ဖိၣ်ဃဲသ့ၣ်ဖူ အမိၢ်အပၢ်န့ၣ်သံသဒၣ်ကွံာ်ဝဲအီၤ လၢတၢ်ဖှီၣ်တၢ်ယာ်အပူၤ အဖံးန့ၣ်လုၢ်ဒိၣ်ထီၣ်အီၤ ဒိၣ်ထီၣ်ဝဲဒၣ်လၢတၢ်ဖှီၣ်တၢ်ယာ်အပူၤ ဘၣ်တဟါ လဲၤမံလၢဝဲ လၢသ့ၣ်ပူၤ အဖီလာ်န့ၣ် ဒီးစီၤပၤအဖိမုၣ်ဟဲ လဲၤဒီးခးပတၢ်ကွံာ်ဝဲဖိၣ်ဃဲသ့ၣ်ပူၤ မ့မ့ၢ်အသဒၣ်တဂၤ လဲၤတုၤလၢသ့ၣ်ပူၤခီၣ်ထံး ကိးထီၣ်အဝဲတဖၣ်ဒီးစံးဝဲဒၣ် အိၣ်ယဝဲသးဘိသ့ၣ်ဧၢ လၢသ့ၣ်ပူၤအဖီလာ်န့ၣ် ပှၤအိၣ်ဝဲတဂၤယလဲၤတကြၢးဘၣ်. ပှၤအိၣ်ဝဲလၢပျၢၤတဂၤ အမံၤမ့ၢ်ဖိၣ်ဃဲသ့ၣ်ပူၤ အမိၢ်အပၢ်န့ၣ်သံသဒၣ်ကွံာ်ဝဲအီၤ လၢတၢ်ဖှီၣ်တၢ်ယာ်အပူၤ အဖံးန့ၣ်လုၢ်ဒိၣ်ထီၣ် ဒိၣ်ထီၣ်ဝဲဒၣ်လၢတၢ်ဖှီၣ်တၢ်ယာ်အပူၤ ဘၣ်တဟါ လဲၤမံလီၤဝဲ လၢသ့ၣ်ပူၤအဖီလာ်န့ၣ် ဒီးစီၤပၤအဖိမုၣ်ဟဲ လဲၤဒီးခးပတၢ်ကွံာ်ဝဲဖိၣ်ဃဲသ့ၣ်ပူၤ မ့မ့ၢ်အသဒၣ်တဂၤ လဲၤတုၤလၢသ့ၣ်ပူၤခီၣ်ထံး ကိးထီၣ်အဝဲတဖၣ်ဒီးစံးဝဲဒၣ် အိၣ်ယဝဲသးဘိသ့ၣ်ဧၢ လၢသ့ၣ်ပူၤအဖီလာ်န့ၣ် ပှၤအိၣ်ဝဲတဂၤယလဲၤတကြၢးဘၣ်. မ့မ့ၢ်အသဒၣ်တဂၤ လဲၤတုၤလၢသ့ၣ်ပူၤခီၣ်ထံး ကိးထီၣ်အဝဲတဖၣ် ဒၣ်, အိၣ်ယဝဲသးဘိသ့ဧၢ, လၢသ့ၣ်ပူၤအဖီလာ်